စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 15 သီ, 2023, ဒီးပကမၤလိသကိးလံာ်ထါစံးထီၣ်ပတြၢၤယူၢ် 133 အဆၢဖိ 1 ပတုၤလၢ 3 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နလုၢ်အီၣ်လုၢ်အီပှၤ, တၢ်ဘျုးဒိၣ်မးလီၤ. ကစၢ်ယွၤအကလုၢ်ကထါဟ့ၣ်ပှၤတၢ်ကူၣ်သ့, တၢ်သးဆး, တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ, အဃိဒီးပအိးထီၣ်တနံၤတဆၢဒိၣ်တနံၤတဆၢဒိၣ်လၢပကမၤလိအီၤဒီးကစၢ်ဧၢ, ကတီၢ်နၣ်ရံၣ် ပအိၣ်လၢကစၢ်အဂီၤထံးမဲာ်ညါလီၤ. ဝံသးစူၤကွၢ်လီၤပှၤ, ဆိၣ်ဂ့ၤပှၤ လၢပတၢ်ဖးဒိကနၣ်ဒီးမၤလိကစၢ်ယွၤအကလုၢ်ကထါ, ကစၢ်ကဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, ဖှံသးနၤခဲလၢာ်. ပစံးဘျုးက့ၤနၤထဲနဖိယ့ၣ်ၡူးခရံာ်အမံၤအဃိလီၤ, ပၢ်ယွၤဧၢ, အၤမ့ၣ်. ထါစံးထီၣ်ပတြၢၤယူၢ် 133 အဆၢဖိ 1 ပတုၤလၢ 3 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ လၢတၢ်စံးထီၣ်ပတြၢၤဒီပုၢ်ဝဲၢ်အတၢ်အဲၣ်အပူၤ, အခီပညီန့ၣ် ဒီပုၢ်ဝဲၢ်အတၢ်အဲၣ်လိာ်အသးအံၤန့ၣ် ကြၢးဘၣ်တၢ်စံးထီၣ်ပတြၢၤလီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကူၣ်သ့အထါတယုၢ် လၢအစံးထီၣ်ပတြၢၤတၢ်ရ့လိာ်မုာ်လိာ်သး ဒီးတၢ်အိၣ်ဃူအိၣ်ဖိးအံၤန့ၣ်လီၤ. မုၢ်မဆါတနံၤညါအံၤ ပဝဲပှၤကညီတကလုာ် ဒီးထံဖိကီၢ်ဖိသ့ၣ်တဖၣ် ဒီးကလုာ်အဂုၤအဂၤသ့ၣ်တဖၣ် ပကွၢ်လီၤပသး ဒ်ဒုၣ်ဒါအသိး ပလီၤမုၢ်လီၤဖး, နတၢ်ကရၢကရိ ယတၢ်ကရၢကရိ, နပှၤကလုာ် ယပှၤကလုာ်, နတၢ်အိၣ်တၢ်ဆိးအလီၢ် ယတၢ်အိၣ်တၢ်ဆိးအလီၢ်, နယွၤ နကစၢ် နစီၤပၤ နတၢ်ထူးတၢ်တီၤ, ဒ်န့ၣ်စ့ၢ်ကီးဒီးပလီၤမုၢ်လီၤဖးဒီး အဝဲန့ၣ်ကစၢ်ယွၤလူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလီၢ်တအိၣ်ဘၣ်. အိၣ်ဒၣ်ထဲဒၣ် ခွးသ့ၣ်တဖၣ်အံၤန့ၣ် ကျၢၢ်ဘၢလီၤက့ၤအသး, မၤခိၣ်ဆးလီၤအသး, ဒီးကစၢ်ယွၤကလူလီၤတၢ်ဆိၣ်ဂ့ၤ နမ့ၢ်အိၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မၤသးဒ်နဒီလီၤနခွး လၢကစၢ်ယွၤကလူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. လၢ Harper Study Bible ညါပှဲၤတၢ်ဂ့ၢ်မိၢ်ပှၢ်န့ၣ် တဲဒၣ်လၢ brotherly unity, အဃိသတး ဒ်ဒီပုၢ်ဝဲၢ်အသိးန့ၣ် အိၣ်ဃူဃူဖိးဖိး, the goodness of unity, the descriptions of unity, အဝဲန့ၣ်န့ၣ် တၢ်လၢ တၢ်မ့ၢ်တၢ် တၢ်တမံၤဃီ တၢ်အိၣ်ဃူဖိးသးမ့ၢ်န့ၣ် အိၣ်ဒ်ဒီပုၢ်ဒီဝဲၢ်အသိး အဝဲအိၣ်ဃူဖိးဖိးန့ၣ်လီၤ. အဝဲအိၣ်ဒီးတၢ်ဂ့ၤ ဒီးအိၣ်ဒီးတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. J. Vernon McGee အီၤန့ၣ် တဲဒၣ်လၢ rejoicing in the fellowship of believers, ပကဘၣ်သးခုလၢပှၤနာ်တၢ်တဖၣ်အတၢ်ရ့လိာ်မုာ်လိာ်ကိးသးအံၤန့ၣ်လီၤ. ဒီး Warren W. Wiersbe အီၤန့ၣ် အဝဲတဲဒၣ်လၢ we are born of the Spirit န့ၣ် ပအိၣ်ဖျဲၣ်ထီၣ်လၢသးလီၤ. အခီပညီန့ၣ်န့ၣ် နမ့ၢ်အိၣ်ဖျဲၣ်ထီၣ်လၢသးမး နအဲၣ်လီၤနသးကသ့, နမ့ၢ်အိၣ်ဖျဲၣ်ထီၣ်ဒၣ်လၢနီၢ်ခိတဂၤန့ၣ် နီၢ်ခိအက့ၢ်အဂီၤလီၤဆီလိာ်အသး ဒီးနနီၢ်ခိနကဘၣ်လဲလိာ်က့ၤအီၤဆူနသးလီၤ. အဝဲန့ၣ် we are born of the Spirit အဆၢဖိ 1 ဒီး 2 န့ၣ် we are anointed by the Spirit ပဘၣ်တၢ်ဖှူပှၤလၢသး. အဆၢဖိ 2 ဒီး 3 န့ၣ် တဲဒၣ်လၢ we are refreshed by the Spirit ပဘၣ်တၢ်မၤသီထီၣ်ပှၤ, ပဘၣ်တၢ်မၤဆူၣ်ထီၣ်ပှၤလၢသးအံၤန့ၣ်လီၤ. အဆၢဖိ 3 ဒီးပဝဲပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပုၢ်ဝဲၢ်သးဖျၢၣ်ဃီအိၣ်ဆိး, နကဘၣ်အိၣ်ဆိးဒ်ဒီပုၢ်ဒီဝဲၢ်သးတဖျၢၣ်ဃီလီၤ. ပုၢ်ဝဲၢ်သးဖျၢၣ်ဃီအိၣ်ဆိး ဆိၣ်ဂ့ၤယွၤလီၤဒ်သိသိးလီၤ. တၢ်လၢတၢ်ဆိၣ်ဂ့ၤန့ၣ် ကယွၤလီၤဒ်သိသိးလီၤ. တၢ်လၢသိန့ၣ်န့ၣ် အဝဲန့ၣ်န့ၣ် အပူၤအိၣ်မ့ၢ်အိၣ်စ့ၢ်ကီးဝဲစ့ၢ်န့ၣ် ယွၤလီၤလီၤ. ပစီၤထံ, ဘှ့ၣ်မုၢ်ပစီၤထံန့ၣ် အဝဲန့ၣ်န့ၣ် လၢကစၢၢ် စံယိၣ် ကစၢၢ်စံယိၣ်အလိၤဝဲန့ၣ်န့ၣ် ကစၢၢ်ဃ့ရမိၣ် အဝဲအံၤန့ၣ်န့ၣ် ယွၤလီၤဝဲဒၣ်ဆူစံယိၣ်အကစၢၢ်ကလိ အလိၤအသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. ပုၢ်ဝဲၢ်သးဖျၢၣ်ဃီအိၣ်ဆိးဆိၣ်ဂ့ၤ ယွၤလီၤဒ်သိသိးအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. ဒီးပှၤအိၣ်ဝဲဆိးဝဲလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အခီပညီန့ၣ် ဆံးဒိၣ်လဲၣ် ဆံးဒိၣ်လဲၣ် စံးယၤန့ၣ်န့ၣ် အဝဲအံၤနထိၣ်နတဲာ်တဘၣ် ဂ့ၤဒိၣ်မး ဃံလၤဒိၣ်မး လၢပှဲၤဒိၣ်မးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်ဂ့ၤတၢ်မုာ်ပကျါဂီၤ, တၢ်ဂ့ၤတၢ်မုာ်ပကျါဂီၤ, အဲၣ်လိာ်သးဒီပှဲၤနီၢ်နီၢ်, နမ့ၢ်အဲၣ်လိာ်နသးဒ်ဒီပှဲၤနီၢ်နီၢ်အသိးန့ၣ် ပဝဲပှၤကညီတကလုာ်အံၤန့ၣ် မိၢ်ပၢ်ဖံဖု မၤန့ၢ်ဝဲဃာ်ပှၤ tradition လၢပအိၣ်ဒီးပဒီပုၢ်ဝဲၢ် ပှၤကညီ ဒီးပှၤပယီၤဖိ ပှၤဆီဖိ ပှၤရခၢၣ်ဖိ ပှၤယိၤဖိ အဝဲပမ့ၢ်ပှၤဒီပှဲၤ ဒီးပပုၢ်သဒါန့ၣ်မ့ၢ်ဝဲဒၣ် ပှၤကလီၤဝါဖိ ဒီးပှၤအကစၢ်ယွၤဟဲလီၤအိၣ်သကိး အဝဲအဖိလံၤသၢဒီးကစ့ၢ်ဝဲဒီး မၢဝဲဒၣ် ပှၤလဲၤဆှၢအီၤ ဒီးပှၤကညီစ့ၢ်ကီးန့ၣ် တဲဒၣ်လၢ လဲၤဆှၢအီၤတချုးဘၣ်, ဒီးပှၤကညီဟ့ၣ်လီၤလၢ စီၤကု, စီၤကုတခါဒီးကစၢ်ယွၤန့ၣ် လၢခံအီၤန့ၣ် ပုၢ်သဒါန့ၣ် ကလီၤဝါန့ၣ် လဲၤဆှၢအီၤ, ဒီးကစၢ်ယွၤက့ၤစီၤကုတခါန့ၣ် ဒုးကဲလီၤလၢ အခီပညီန့ၣ် ကဘီယၤ, ဒီးအဝဲဒၣ်က့ၤဒိးဝဲဒီးလၢခံအီၤန့ၣ် ကစၢ်ယွၤန့ၣ်ဟ့ၣ်လီၤ ပုၢ်ဒ့ဝါန့ၣ်လၢ လံာ်ထူလံာ်စ့, လံာ်ထူလံာ်စ့န့ၣ်ဟ့ၣ်လီၤလၢပှၤကညီအဂီၢ်, ဘၣ်ဆၣ်မ်န့ၣ် ကလီၤဝါန့ၣ် လံာ်ထူလံာ်စ့န့ၣ် စံးယံၤဃာ်ဝဲ, ဒီးဟ့ၣ်လီၤပှၤကညီလၢလံာ်တၢ်ဖံး, ပပှၤကလုာ်ပှၤကညီ အတၢ်စံၣ်စိၤတဲစိၤအိၣ်ဒ်န့ၣ်, ဒီးပှၤကညီန့ၣ်မၤန့ၢ်လံာ်တၢ်ဖံးဒီးပာ်လၢ မ့ၢ်လၢအမၤရှဲမၤလဲအခုၣ်အသံၣ်ဒီးပာ်လၢသ့ၣ်ခိၣ်စၢၣ်ဒီးမ့ၣ်အူအီၣ်, ဒီးလၢခံထိၣ်ဖိဆီဖိယဲ ထီၣ်ယဲန့ၣ် ဟဲကဒုဒီးလၢခံပှၤကညီန့ၣ်န့ၣ် ကသ့ၣ်ညါက့ၤ လံာ်တၢ်ဖံးအံၤ အခီပညီန့ၣ် အလုၢ်အပှ့ၤ ဒီးအဝဲသ့ၣ်လုၢ်ထီၣ်ပာ်ထီၣ်ဝဲဆီယဲဒီး တၢ်ဖိတၢ်လံၤယဲဘၣ်, တၢ်န့ၣ်အိၣ်သးဒ်န့ၣ်, အဃိသတးန့ၣ်န့ၣ်ဒီး တၢ်ဂ့ၤတၢ်မုာ်ပကျါဂီၤ အဲၣ်လိာ်သးဒီပှဲၤနီၢ်နီၢ်, အဃိသတးန့ၣ်ဒီး ဟီၣ်ခိၣ်ဒီတဘ့ၣ်ညါန့ၣ် အဝဲပပှၤကညီအမိၢ်အပၢ် ဖံဖုအလုၢ်အလၢ်အတၢ်စံး အတၢ်စံး ပာ်တဲပာ်အသိးန့ၣ်ဒီး ပဒီပုၢ်ဝဲၢ်တၢ်ခဲလၢာ်လီၤ. တၢ်ဂ့ၤတၢ်မုာ်တအိၣ်ကျဲ, အိၣ်မူလိာ်သးဒ်ဒုၣ်ဒါ, တၢ်ဂ့ၤတၢ်မုာ်တအိၣ်အါ, အဝဲအံၤန့ၣ် အိၣ်မူလိာ်သးဒ်ဒုၣ်ဒါ, နမ့ၢ်အိၣ်မူလီၤနသး ဒ်ဒုၣ်ဒါအသိး, နအိၣ်ဟံၣ်တဖျၢၣ်ဃီစ့ၢ်မီၤန့ၣ်ဒီး နမ့ၢ်အိၣ်မူလီၤနသးဒ်ဒုၣ်ဒါအသိးန့ၣ်န့ၣ် တၢ်ဂ့ၤတၢ်ဝါန့ၣ်န့ၣ် တဘၣ်နၤဘၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် သးတဖျၢၣ်ဃီဒီပုၢ်ဝဲၢ် အိၣ်ဆိးဂ့ၤမုာ်ဆံးဒိၣ်လဲၣ်. အဝဲအိၣ်ဆိးဂ့ၤမုာ်ဝဲန့ၣ်န့ၣ် ပတတဲလၢဂ့ၤဘၣ် ဆံးဒိၣ်လဲၣ်ဒီး အဝဲန့ၣ်န့ၣ် ပပာ်တဂၤ question mark လၢအမ့ၢ်ဝဲဒၣ်အါမးလီၤ. ဒ်နအိၣ်နဆိး ဒီပုၢ်ဝဲၢ်အဲၣ်လိာ်သးအါအသိးန့ၣ် တၢ်ဂ့ၤတၢ်မုာ် တၢ်ဆိၣ်ဂ့ၤဆိၣ်ဝါန့ၣ်ကအါထီၣ်, အဝဲအဃိသတးန့ၣ်န့ၣ်ဒီး အဝဲန့ၣ် သးတဖျၢၣ်ဃီဒီပုၢ်ဝဲၢ် အိၣ်ဆိးဂ့ၤမုာ်ဂ့ၤဆံးဒိၣ်လဲၣ်. သးတဖျၢၣ်ဃီတအိၣ်ဆိး ကွၢ်လိာ်သးဒ်ဒုၣ်ဒါအသိးန့ၣ်လီၤ. နမ့ၢ်သးတဖျၢၣ်ဃီ နမ့ၢ်တအိၣ်န့ၣ် အဝဲနကွၢ်လိာ်ဒီးနသးဒ်ဒုၣ်ဒါအသိးလီၤ. အဝဲပသ့ၣ်ညါလီၤ. ပှၤအံၣ်စရ့လးဖိတခီဒီး ပှၤဖလံးစတံဖိဆၢန့ၣ်န့ၣ် အဝဲန့ၣ်အိၣ်ဆိးဒၣ်တၢ်လီၢ်တပူၤဃီ ဘၣ်ဆၣ်က့န့ၣ်ဒီး တမ့ၢ်အိၣ်ဆိးလိာ်သးဒ်ဒီပုၢ်ဒီဝဲၢ်အသိး, ဒီးခဲန့ၣ် ဖလံးစတံတနီၤနီၤဒ်ဒီး အခီပညီန့ၣ်န့ၣ် တူၢ်လိာ်ပှၤအံၣ်စရ့လးဖိယဲအိၣ်, စ့တနီတတူၢ်လိာ်ပှၤအံၣ်စရ့လးဖိယဲအိၣ်, ဒီးတတူၢ်လိာ်ဒီး အဝဲတၢ်ကီတၢ်ခဲယဲအါထီၣ်လီၤနီၤ. အဃိသတးန့ၣ်န့ၣ်ဒီး တၢ်မၤလိတၢတမံၤန့ၣ်န့ၣ် သးတဖျၢၣ်ဃီဒီပုၢ်ဝဲၢ်အိၣ်ဆိးမုာ်ဂ့ၤဆံးဒိၣ်လဲၣ်. အဆၢဖိ 1 လီၤ. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဃိသတးန့ၣ် တၢ်ဃံတၢ်လၤန့ၣ်န့ၣ် တၢ်ဂ့ၤတၢ်ဝါန့ၣ်အိၣ်ဒၣ်လဲာ်ဒၣ်, တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်မုာ်တၢ်ခုၣ် တၢ်ဂ့ၤတၢ်ဝါ တၢ်ဃံတၢ်လၤန့ၣ် အိၣ်ဒၣ်သူၣ်တဖျၢၣ်ဃီ သးတဖျၢၣ်ဃီ ဒ်ဒီပုၢ်ဝဲၢ်အသိး. အဃိသတးန့ၣ်ဒီး ပုၢ်မံလီၤဃံၤဒီး ဝဲၢ်ဝံၣ်ထၢၣ်, ဝဲၢ်မံလီၤဃံၤဒီး ပုၢ်ဝံၣ်ထၢၣ်, ပုၢ်ကတဲတၢ်မနုၤလဲၣ် ဝဲၢ်ဖးဘၣ်, ဝဲၢ်ကတဲတၢ်မနုၤလဲၣ် ပုၢ်ဖးဘၣ်, ဒီးအဝဲဒီး အိၣ်ဃူအိၣ်ဖိးလိာ်သး, တထီဒုၣ်ထီဒါလိာ်သး, မၤစၢၤလိာ်သး, ဟ့ၣ်ထီၣ်ထဲတၢ်ဂ့ၤတၢ်ဝါ, တၢ်တီတၢ်လိၤ, တၢ်လဲၤထီၣ်လဲၤထီ, ဒီးတၢ်တြီတအိၣ်လိာ်သး, ဒီးလဲၤဆူညါဆူတၢ်ဃူတၢ်ဖိးလၢတၢ်ဒိၣ်ထီၣ်ထီထီၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် အခိၣ်ယွၤလီၤ သိလုာ်ဒိၣ်, အခီပညီန့ၣ် လၢပခိၣ်န့ၣ်န့ၣ် အဝဲဒ်သိးဒီး သိဆၢန့ၣ်န့ၣ် အဝဲန့ၣ်န့ၣ် နဖှူယခိၣ်လၢသိလီၤ. သိဒၣ်လဲာ်န့ၣ် ပှၤဖှူ သိဖိသ့ၣ်တဖၣ်ဒီး ပှၤဖှူခိၣ်လၢသိလီၤ. ပှၤကညီစ့ၢ်ကီးန့ၣ် အဝဲမ့ၢ်ဝဲဒၣ် တၢ်အိၣ်ဆူၣ်အိၣ်ချ့အကျဲလီၤ. အခိၣ် ယွၤလီၤသိလုာ်ဒိၣ်, တၢ်အိၣ်ဆူၣ်အိၣ်ချ့အကျဲ, တၢ်ဃံတၢ်လၤအကျဲ, freshness, strength ဆၢန့ၣ် ခးဆူ ဆ့ထံး ယွၤဟရိၣ်, စီၤအၤရိၣ် အခးဆူၣ် လၢအယွၤလီၤပၢၢ်လၢအဆ့ခီၣ်ထံးအဟရိၣ် အခးဆူၣ်, အဃိသတးန့ၣ် အခိၣ်န့ၣ်န့ၣ် ယွၤလီၤပၢၢ် ယွၤလီၤသိလုာ်ဒိၣ်ပှဲၤဒိၣ်, ဒီးအခးဆူၣ်န့ၣ်န့ၣ် ယွၤလီၤပၢၢ်လၢအဆ့ခီၣ်ထံး အဝဲဆၢန့ၣ် တၢ်ဆိၣ်ဂ့ၤယွၤလီၤထီဘိ တုၤအဂံၢ်ထံးအခီၣ်ထံး အလီၢ်တတြီၢ်ဘၣ်အံၤန့ၣ်လီၤ. ကဲဒၣ်အဝဲပစီၤထံယဲန့ၣ် မ့ၢ်ယွၤလီၤတဘျီဃီဒီး အဝဲဆၢန့ၣ် ဒုးမဲထီၣ်ဖးထီၣ်သၣ်ထီၣ်ဖီထီၣ်တၢ်အါအါဂီၢ်ဂီၢ်န့ၣ်နီၤ, ဒုးလါဟ့ထီၣ်က့ၤတၢ်န့ၣ်နီၤ. အဝဲန့ၣ်အဆၢဖိ 10 လီၤ. အဆၢဖိ 10 န့ၣ်စံးဝဲဒၣ် မၤသးဒ်သိလုာ်ဒိၣ်ပှ့ၤဒိၣ် လၢအိၣ်လၢအခိၣ် လၢအယွၤလီၤပၢၢ်လၢအခးဆူၣ် စီၤအၤရိၣ်ခးဆူၣ် လၢအယွၤလီၤပၢၢ်လၢအဆ့ခီၣ်ထံးအသိးန့ၣ်လီၤ. အဝဲအံၤန့ၣ်န့ၣ်မ့ၢ် တၢ်လၢတၢ်ပှဲၤ တၢ်ဃံတၢ်လၤ တၢ်ဂံၢ်တၢ်ဘါ လၢအမၤအသး လၢပနီၢ်ကစၢ်ဒီတဂၤညါအလိၤ ဖဲပအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ဃ့ရမိၣ်န့ၣ်နီၤ, ရမိၣ်စီၤထံ လီၤစံယိၣ် တၢ်လၢကစၢၢ်ဃ့ရမိၣ်န့ၣ်န့ၣ် အဝဲအံၤန့ၣ် အထီအိၣ်ဝဲဒၣ်အပ့ၢ်အခီၣ်ယီၢ်တကလး, အဝဲန့ၣ်န့ၣ် ကစၢၢ်ဃ့ရမိၣ်န့ၣ် အိၣ်ဝဲဒၣ်လၢကလံၤစိးတခီ, ကီၢ်အံၣ်စရ့လးအကလံၤစိး, လၢကၤလံၤလါဆူအကလံၤစိးတခီ, ဒီးအဟါန့ၣ်အိၣ်ဝဲဒၣ် 10,000, အဝဲတကလး ခီၣ်ယီၢ်, ဒီးတၢ်လၢကစၢၢ်စံယိၣ်န့ၣ်န့ၣ် အဝဲန့ၣ်မ့ၢ်ကစၢၢ်လၢအဖုၣ်တစဲး, ဒီးကစၢၢ်စံယိၣ်တခီဒီး အဝဲကစၢၢ်ဃ့ရမိၣ်ခီဒီးကစၢၢ်စံယိၣ်န့ၣ် ယံၤဝဲဒၣ် 200 miles, ယံၤဝဲဒၣ် 200 miles, ဘၣ်ဆၣ်သနာ်က့အီၤန့ၣ်ဒီး မ့ၢ်လၢအဝဲအိၣ်ထီၣ်ထီ ဒီးအိၣ်လၢပှဲၤဒီးပစီၤထံသ့ၣ်တဖၣ်အသိးအဃိသတးန့ၣ်ဒီး အပစီၤထံယဲန့ၣ် တၢ်မ့ၢ်ယံၤဘၣ်ဆၣ်က့န့ၣ်ဒီး ဟဲက့ၤယွၤလီၤပၢၢ်တုၤဝဲဒၣ်လၢကစၢၢ်ဃ့ရမိၣ်အလိၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် တၢ်မၤလိသၢမံၤတမံၤလီၤ. ရမိၣ်စီၤထံ လီၤစံယိၣ် ထူယိာ်တၢ်မူ ယွၤမၤလိာ်အံၤန့ၣ်လီၤ. ကစၢ်ယွၤမၤလိာ် တၢ်ဆိၣ်ဂ့ၤတၢ်မူအထူအယိာ် ဖဲန့ၣ်အံၤန့ၣ်လီၤ. အဝဲအဆၢဖိ 3 လီၤ. မၤသးဒ်ကစၢၢ်ဃ့ရမိၣ်အပစီၤထံ လၢအလီၤဘၣ်လၢစံယိၣ်အကစၢၢ်ကလိအလိၤအသိးန့ၣ်, အဂ့ၢ်ဒ်အံၤ, ယွၤမၤလိာ် တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. တၢ်လၢယွၤတၢ်ဆိၣ်ဂ့ၤဆိၣ်ဝါန့ၣ် ယွၤလီၤဒၣ်တဆီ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  ပဝဲပအိၣ်လၢပထံပကီၢ်ဆၣ်မီၤန့ၣ် အဝဲန့ၣ် စီၤအၤဘြၤဟၣ် အတၢ်ပအိၣ်လၢဟီၣ်ခိၣ်အတဘၣ်ခီ ဘၣ်ဆၣ်က့ ယွၤတၢ်ဆိၣ်ဂ့ၤဆိၣ်ဝါန့ၣ် ဟဲလီၤတုၤဆူပအိၣ်လီၤ. ပှၤကလီဝါဖိဆၢအိၣ်လၢ ပအိၣ်လၢအံၤဆၣ်မီၤန့ၣ်ဒီး အမဲရကၤ ဟဲစိာ်န့ၢ်ပှၤတၢ်သးခုကစီၣ်လီၤ. ဒီးမုၢ်မဆါတနံၤညါအံၤစ့ၢ်ကီးန့ၣ်ဒီး ပပှၤကလုာ်ပှၤကညီဆၢန့ၣ် ယွၤလီၤဆူကီၢ်မုၢ်နုာ် ဒီးဆူကီၢ်ယူရပၤ ဒီးလဲၤစိာ်တၢ်သးခုကစီၣ်လီၤ. တၢ်လၢတၢ်သးခုကစီၣ်န့ၣ် လၢအလီၢ်ဖုၣ်အလီၢ်ထီအလီၢ်န့ၣ် ယွၤလီၤဒၣ်ဆူအလီၢ်ဖုၣ်အလီၢ်ဒီပုၢ်ဝဲၢ်နီၤ အဝဲဆၢန့ၣ် ယွၤလီၤတၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိးတၢ်အဲၣ်တၢ်ကွံဆၢန့ၣ် ယွၤလီၤဒၣ်တနဲၣ်နဲၣ် လၢအလီၢ်တတြီၤဘၣ် လၢအလီၢ်ထီ ဆူအလီၢ်ဖုၣ်အလီၢ် ထီဘိတဘိယူၢ်ဃီအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. အစီဆှံဧၢ, ထါတယုၢ်အံၤ ပရူးဘၣ်အီၤလၢပဖိသၣ်လံၤလံၤလီၤ. ဒီးပမၤလိအီၤဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒ်သိးပကအိၣ်မူ ဒ်ဒီပုၢ်ဝဲၢ်အသိး, တမ့ၢ်ထဲလၢပှၤတဒူၣ်ဖိထၢဖိ ပှၤတဟံၣ်ဖိဃီဖိ ပှၤတကလုာ်ထံကီၢ်တဘ့ၣ်ဘၣ်. မ့မ့ၢ်တခီန့ၣ်ဒီးဟီၣ်ခိၣ်ဒီတဘ့ၣ်ညါ, ဒ်ပမ့ၢ်ယွၤအဖိအလံၤသ့ၣ်တဖၣ်အသိးန့ၣ်ဒီး ပကအိၣ်မူဒ်ဒီပုၢ်ဝဲၢ်အသိး, အဲၣ်လိာ်ကွံလိာ်သကိးသး မၤစၢၤလိာ်သကိးသး မုၢ်မဆါတနံၤညါအံၤ ပှၤမၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ် ဒ်ဒီပုၢ်ဒီဝဲၢ်အသိးဒီး ပစံးဘျုးက့ၤနၤလီၤ. ဘၣ်ဆၣ်က့န့ၣ်ဒီး ပအိၣ်ဒီးပဒီပုၢ်ဝဲၢ်တနီၤ လၢထံၣ်ပှၤဒ်ဒုၣ်ဒါအသိး, ဒီးမၤအၢမၤနးမၤကီမၤခဲလီၤ. လၢတၢ်န့ၣ်အဃိသတးဒီး တၢ်အၢတၢ်သီတၢ်ကီတၢ်ခဲ တၢ်ထီဒုၣ်ထီဒါ တၢ်ဒုးတၢ်ယၤသ့ၣ်တဖၣ် ကကတၢၢ်လိာ်သကိး, ဒီးပကထံၣ်လိာ်က့ၤပသးဒ်ယွၤဖိယွၤလံၤ ဒီပုၢ်ဒီဝဲၢ်လၢကအိၣ်ဆိးလၢသးတဖျၢၣ်ဃီ, ဒီးယွၤတၢ်ဆိၣ်ဂ့ၤဆိၣ်ဝါကဘၣ်ပှဲၤကိးဒံကိးနီၢ်ဂၤဒဲးကသ့ဒၣ်ဝဲ, ဒီးပထံပကီၢ် ယွၤတၢ်ဆိၣ်ဂ့ၤဆိၣ်ဝါကယွၤလီၤက့ၤ ဆူပှၤကိးကလုာ်ဒဲးအအိၣ် ဒီးပှၤကိးကလုာ်ဒဲး ကစူၢ်က့ၤညိကွံာ် အတၢ်ဂီၤတၢ်ဖီၣ် ဒီးအတၢ်ဘူၣ်တၢ်ဘါ လၢအဟ့ၣ်ဝဲသ့ၣ်တဖၣ်လၢတၢ်ထီဒုၣ်ထီဒါသ့ၣ်တဖၣ်, ဒီးကတူၢ်လိာ်က့ၤခရံာ်အတၢ်ဃူတၢ်ဖိးကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ